မဆါအံၤ August လါထီၣ် 18 သီ တၢ်ကစီၣ်, တၢ်ကစီၣ်ဆိကတၢၢ် ကညီကီၢ်စဲၣ် ကီၢ်ကရ့ၣ်ကီၢ်ဆၣ် အ့ရှါသိလ့ၣ်ကျဲမုၢ်ခိၣ်အကပၤ တဒၣ်ကူၣ်အသဝီန့ၣ် August လါထီၣ် 4 သီ တုၤလၢ 17 သီအနံၤ သုးမီၤစိရိၤပှၤသုးဖိဒီးကညီဒီကလုာ်တၢ်ပူၤဖျဲးအသုးမုၢ် KNLA ပာ်ဖှိၣ်ပှၤသုးဖိကဆူး တၢ်ဒုးကဲထီၣ်ဒီး တၢ်ဒုးအတီၢ်ပူၤန့ၣ် သုးမီၤစိရိၤပှၤသုးဖိတခီပၤ အသုးခိၣ်တဂၤ အသုးခိၣ်ဖိလွံၢ်ဂၤဒီး အပှၤသုးဖိခဲလၢာ်ကဆ့သံကွံာ်အဂၤ 40 လၢအဘျဲၣ်အိၣ်ဒီးတနီၤန့ၣ် ဟါမၢ်ကွံာ်အိၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါမးအဃိ အသုးမုၢ် 55 အိၣ်လၢတၢ်လီၢ်ခံ ဗျူဟာ အခိၣ်ဒီး ခမရ 545 အသုး ဗျူဟာ အခိၣ်သ့ၣ်တဖၣ် ကဒဲကဒဲအံၤလီၤအသးအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် သုးမီၤစိရိၤပှၤသုးဖိတခီပၤ ကီၢ်ကရ့ၣ်ကီၢ်ဆၣ်သဝီသ့ၣ်တဖၣ်အကိးညါပူၤ KNLA ပာ်ဖှိၣ်ပှၤသုးဖိသ့ၣ်တဖၣ် ဂဲၤဃုာ်တန့ၢ်အဂီၢ်န့ၣ် အသုးကဘီယူၤသ့ၣ်တဖၣ်ဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. August လါထီၣ် 17 သီ ဂီၤခီ 8 နၣ်ရံၣ် 37 မံးနံးဆၢကတီၢ် သုးမီၤစိရိၤအသုး jet fighter တစိၤန့ၣ် ဖဲကၠိဒိ သယဲတီ တောင်ကျအင်း အန်ကောင် အသဝီသ့ၣ်တဖၣ် အဖီခိၣ် ယူၤဝ့ၤဝီၤဝဲဝံၤ လဲၤတ့ၢ်လီၤဝဲမ့ၣ်ပိၢ်လၢ ကကလါ ကီၢ်ဒဲးတခီပၤဒီး အၣ်ဖလ့ကပီၤကပၤဒီး အ့ရှါသိလ့ၣ်ကျဲမုၢ်ခိၣ်အကပၤ တၢ်ဒုးကဲထီၣ်တၢ်လီၢ်ကဝီၤအကိးညါပူၤအိၣ်န့ၣ်လီၤ. လံာ်စီဆှံခံတီၤ တၢ်ကဲထီၣ်အသးလၢ ကရ့ၣ်နံၣ်ကီၢ်စဲၣ် ဖါဆါကီၢ်ဆၣ် မီၤဆံလီၢ်ကဝီၤ 16 တၢ်လုၢ်ခိၣ်အဖီခိၣ် August လါထီၣ် 17 သီ မုၢ်ဃ့ၢ်လီၤဆူ 2 နၣ်ရံၣ် 15 မံးနံးဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိသၣ်ယဲၢ်ဂၤဒီး သဝီဖိခဲလၢာ်ခဲဆ့သံကွံာ် 24 ဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. August လါထီၣ် 17 သီ ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် မီၤဆံ လီၢ်ကဝီၤလိၣ်ခါလိာ်တၢ်ဆါဟံၣ်တၢ်လီၢ်ကဝီၤကိးညါပူၤသနာ်က့ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဖိသၣ်တဂၤဒီးလီၢ်ကဝီၤဖိခံဂၤဘၣ်ဒိဘၣ်ထံးအိၣ်ဒီး တၢ်ဆါဟံၣ်တၢ်လီၢ်ကဝီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. လံာ်စီဆှံခံတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် မဲၢ်လးကးတခီပၤ TNLA ပၢတၢ်လီၢ်ကဝီၤလၢသံၣ်ဘီအဝ့ၢ်ဖီခိၣ် ဝ့ၢ်ဆၣ်ကဆီကဝီၤအကိးညါပူၤဒီး အမုၢ်လီၤနုာ်ကဝီၤသ့ၣ်တဖၣ်အကိးညါပူၤ August လါထီၣ် 18 သီ မုၢ်ဆါဂီၤခီ 9 နၣ်ရံၣ် မံးနံး 30 ဒီး တုၤလၢ 35 မံးနံးဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်ဒီး လီၢ်ကဝီၤဖိ ဘၣ်ဒိဘၣ်ထံးအသံန့ၣ် ဘၣ်တၢ်ဃုသ့ၣ်ညါအဖဲမုၢ်အိၣ်န့ၣ်လီၤ. ဖဲယိၤကီၢ်စဲၣ်ဆၣ်ကဆီတခီပၤ ပအါအကလုာ်ပၢတၢ်လီၢ်ကဝီၤလၢ စံၣ်စၣ်ကီၢ်ဆၣ် နီၣ်ထီၣ်ကယၤဘၣ်အသဝီကိးညါပူၤ သုးမီၤစိရိၤပှၤသုးဖိဒီး PNO ဘံၣ်ဘဲအပှၤသုးဖိသ့ၣ်တဖၣ် August လါထီၣ် 9 သီဒီးတုၤလၢ 17 သီအတီၢ်ပူၤ အပှၤသုးဖိဝၤနုာ်သဝီကိးညါပူၤ ဟံၣ်သ့ၣ်တဖၣ်ဒွဲၣ်အူကွံာ်အီၤလၢမ့ၣ်အူအဃိ ဟံၣ်အဖျၢၣ် 100 လၢဘျဲၣ်မ့ၣ်အူအီၤဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ပမီၣ်အဝ့ၢ် မံစိဟီၣ်တဲၣ်အကပၤ August လါထီၣ် 13 သီအနံၤစးထီၣ် သုးမီၤစိရိၤအပှၤသုးဖိသ့ၣ်တဖၣ်အသုးကျိၤဟဲထီၣ်အဃိ KIA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီးတၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်အဂၤ 60 လၢအဘျဲၣ်ဒီး သုးမီၤစိရိၤပှၤသုးဖိအကျိဒီးကျိချံဝၣ်သၣ်တနီၤန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. ပမီၣ်သုးမီၤစိရိၤအသုးကျိဖးဒိၣ်သုးရ့ၣ် 366 အသုးတၢ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိတခီပၤက့ၤမၤန့ၢ်ဝဲဝံၤအလီၢ်ခံ KIA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်က့ၤဒုးအီၤဒီး ခဲအံၤဆၢကတီၢ်တၢ်ဒုးကဲထီၣ်အိၣ်န့ၣ်လီၤ. ပမီၣ်ကဘီယူၤသန့တၢ်လီၢ်ကဝီၤသနာ်က့ သုးမီၤစိရိၤပှၤသုးဖိဒီး KIA ပာ်ဖှိၣ်ပှၤသုးဖိကဆူးတၢ်ဒုးဆူၣ်အိၣ်န့ၣ်လီၤ. တၢ်ကစီၣ်တကဲဒီး တၢ်ကဲထီၣ်အသးလၢ ပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ဆၣ် ပစိၤမၠီအသဝီအကပၤ August လါထီၣ် 16 သီ ဂီၤခီအနၣ်ရံၣ် 10 35 မံးနံးဆၢကတီၢ် သုးမီၤစိရိၤပှၤသုးဖိဒီး Fire တကိၣ်သုးရ့ၣ်ပှၤသုးဖိ တီကၠံကၣ်တြီပှၤသုးဖိကဆူးတၢ်ဒုးကဲထီၣ်ဒီး တၢ်ဒုးတီၢ်ပူၤ သုးမီၤစိရိၤအသုး ခမရ 20 သုးရ့ၣ်ပှၤသုးဖိဒီး ချၢၣ်လွံၢ်ထူၣ် မၤတၢ်အကျဲတခီပၤ ယံာ်ကၠံကၠံ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤအပှၤသုးဖိသ့ၣ်တဖၣ် ခးစဲၤလီၤတၢ်လၢကျိဖးဒိၣ်အိၣ်န့ၣ်လီၤ. မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် ပစိၤမၠီအသဝီအိၣ်ဘူးတခီပၤ သုးမီၤစိရိၤပှၤသုးဖိဒီး Fire တကိၣ် သုးရ့ၣ်ပှၤသုးဖိသ့ၣ်တဖၣ် လၢသီတဝီတၢ်ဒုးက့ၤကဲထီၣ်အိၣ်ဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်ခံဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးဖဲပကိကီၢ်ဒိၣ် ပၣ်ခီကီၢ်ဆၣ် ဘီဒၣ်အသဝီ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် August လါထီၣ် 15 သီ ဂီၤခီ 5 နၣ်ရံၣ် မံးနံး 20 ဆၢကတီၢ် ပံၣ်ကီၢ်ရ့ၣ် နီၣ်ဂံၢ် 1 သုးရ့ၣ် 3601 ပှၤသုးဖိ ပံၣ်ကီၢ်ရ့ၣ် နီၣ်ဂံၢ် 2 သုးရ့ၣ် 3602 အပှၤသုးဖိ တီအူကီၢ်ရ့ၣ် နီၣ်ဂံၢ် 1 သုးရ့ၣ် 3501 အပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိသံကွံာ်ယဲၢ်ဂၤ, ဘၣ်ဒိဘၣ်ထံးသၢဂၤဒီး သုးမီၤစိရိၤပှၤသုးဖိသၢဂၤန့ၣ် ဘၣ်တၢ်ဖီၣ်န့ၢ်အီၤအကဲအိၣ်န့ၣ်လီၤ. ဘီဒၣ်အသဝီ သုးမီၤစိရိၤပှၤသုးဖိသ့ၣ်တဖၣ် ထီၣ်ထီၣ်ဃ့ၢ်အဃိ သုးမီၤစိရိၤပှၤသုးဖိသ့ၣ်တဖၣ် အိၣ်ဝဲလၢ တၢ်သိၣ်လိကၠိလီၢ်ကဝီၤ ကိးသံၣ်တီ တၢ်လုၢ်ခိၣ်လီၢ်ကဝီၤဒီး ဆက်သွယ်ရေးကုန်း တၢ်လုၢ်ခိၣ်တၢ်လီၢ်ကဝီၤသ့ၣ်တဖၣ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဒွဲၣ်အူကွံာ်အီၤလၢမ့ၣ်အူခဲလၢာ်အိၣ်န့ၣ်လီၤ. သုးမီၤစိရိၤပှၤသုးဖိမၤန့ၢ်ဝဲ MA3 အကျိခံခိၣ်, MA11 အကျိတခိၣ်, Uzi အကျိတခိၣ်, pistol အကျိတခိၣ်, ကျိချံအကလုာ်ကလုာ် 276 ဖျၢၣ်, ဃဲၤလၢတၢ်မဲာ်ညါမ့ၣ်ပိၢ်တဖျၢၣ်, ကျိချံဒၢ 13 ခါ အိုင်ကိတဖျၢၣ် phone လွံၢ်ဖျၢၣ် ပှၤကတိၤတၢ်စဲးအဆ့ၣ်နီၤတဖျၢၣ် ဒီးသုးတၢ်ပီးတၢ်လီအဂၤသ့ၣ်တဖၣ်အိၣ်န့ၣ်လီၤ. မုၢ်နၤခီ 7 နၣ်ရံၣ်ဆၢကတီၢ် သဲကုန်းအဝ့ၢ်တခီပၤ ဟဲထီၣ်သုးမီၤစိရိၤအသုး လ့ၣ်ဒံခံစိ ဟဲတ့ၢ်လီၤမ့ၣ်ပိၢ်လၢ ကၠ့ၣ်ဆၣ်အသဝီ တ့ၢ်လီၤဝဲ ပီၣ် 300 မ့ၣ်ပိၢ်လွံၢ်ပျဲၢ်အဃိ သဝီဖိသံကွံာ်ဃုဂၤဒီးဘၣ်ဒိဘၣ်ထံးယဲၢ်ဂၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ်ပလီကီၢ်ဆၣ် အီကူးလါထီၣ် 17 သီအနံၤ သုးမီၤစိရိၤပှၤသုးဖိ ခလရ 285 သုးရ့ၣ် အပှၤသုးဖိသ့ၣ်တဖၣ်အိၣ်ဝဲလၢတမံ ကစၢၢ်သုးတၢ်လီၢ်ကဝီၤန့ၣ် တမံကစၢၢ်သုးတၢ်လီၢ်ကဝီၤန့ၣ် အီကူးလါထီၣ် 17 သီအနံၤ အပှၤသုးဖိသ့ၣ်တဖၣ်ထီၣ်ထီၣ်ဃ့ၢ်ခဲလၢာ်အိၣ်န့ၣ်လီၤ. သုးတၢ်လီၢ်ကဝီၤန့ၣ် KNDO အပှၤသုးဖိဒီး KNLA ပာ်ဖှိၣ်ပှၤသုးဖိသ့ၣ်တဖၣ် ဒီတလါအတီၢ်ပူၤ အတၢ်အီၣ်တၢ်အီကဟဲထီၣ်အကျိၤသ့ၣ်တဖၣ် ပတုာ်တဃာ်ဝဲအဃိ သုးမီၤစိရိၤပှၤသုးဖိသ့ၣ်တဖၣ် ထီၣ်ထီၣ်ဃ့ၢ်န့ၣ်လီၤ. သုးတၢ်လီၢ်ကဝီၤန့ၣ် KNDO သုးရ့ၣ် 7 သုးကျိၤ 5 အပှၤသုးဖိဒီး KNLA အရ့ဒိၣ် အပှၤသုးဖိသ့ၣ်တဖၣ် ရှဲပျီကွံာ်ဝဲအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢစကဲၣ်ကီၢ်ဒိၣ် ဝဲၤလဲၣ်ကီၢ်ဆၣ် နဘဲဘ့ၣ်လး သီခါဖၠၣ်တၢ်လီၢ်ကဝီၤကိးညါပူၤ လၢမုၢ်ဆါအီကူးလါထီၣ် 18 သီ ဂီၤခီ 9 နၣ်ရံၣ် 51 မံးနံးဆၢကတီၢ် တဒါအူသုးကဘီယူၤသန့တၢ်လီၢ်ကဝီၤ သုးမီၤစိရိၤအကၠဲးဖဲးတၢ်တစိၤ ဟဲတ့ၢ်လီၤမ့ၣ်ပိၢ်ခံဝီအဃိ လီၢ်ကဝီၤအသးအနွံ 70 ကိၣ်ယ့ၣ်ဖးဒိၣ်တပၤ အသးအနံၣ် 70 ဖံသးပှၢ်တဂၤဒီး အသး 11 နံၣ်ဖိသၣ်အပိာ်ခွါတဂၤ ဘၣ်ဒိဘၣ်ထံးနးနးအိၣ်န့ၣ်လီၤ. သီခါဖၠၣ်တၢ်လီၢ်ကဝီၤကိးညါပူၤ တၢ်သူၣ်ထီၣ်တဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.